ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ် 22 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ ကတဲပၠးတၢ်ကစီၣ်လၢသုးက့တၢလီၢ်ကဝီၤ တၢ်ကစီၣ်တဘိဒီး လၢသုးက့ယဲၢ်လီၢ်ကဝီၤတၢ်ဒုးကစီၣ်ဒီး ဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်ဒူသဝီပူၤတၢ်ကစီၣ်ပာ်ဖျါနီၤ. ဒီးဖဲမဟါ လါအီးကထိဘၢၣ် 21 သီအနံၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီပာ်ဖျါသ့ၣ်တဖၣ်န့ၣ်လီၤနီၤ. တဲဆၢလၢသုးက့တၢလီၢ်ကဝီၤနီၤ ဖဲဘံလ့ကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤလၢကျဲနုာ်လီၤပှၤဟံၣ် ပှၤဃီကျဲခိၣ်ထိးသ့ၣ်တဖၣ်န့ၣ် ခူၣ်တဲဝဲဒီး အဝဲဒၣ်မဲၢ်ခိနီၤ တၢ်ကစီၣ်ပာ်ဖျါ တလၢၤကီၢ်စဲၣ် ဖဲဘံလ့ကီၢ်ဆၣ်အကိပူၤ ဒီယၤသဝီ လၢသဝီထးခီတကပၤနီၤ ကျဲဟဲနုာ်လီၤဝဲလၢသဝီပူၤကျဲန့ၣ် ဖဲမဟါ ခီပညီမဟါန့ၣ် လၢလါအီးကထိဘၢၣ် အသီ 20 နီၤ မုၢ်ဟါခီ 7 နၣ်ရံၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤဟဲနုာ်လီၤဝဲဒၣ်ဒီးမဲၢ်ခိန့ၣ် ဟဲခူၣ်တဲဝဲဒၣ်ကျဲအိၣ်ဝဲဒၣ်အဂ့ၢ်န့ၣ် ဝဲဒၣ် KNLA သုးကျိၤပှၤဘၣ်မူဘၣ်ဒါ တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် ခူၣ်တဲဝဲကျဲန့ၣ် ဖဲဒီယၤသဝီလၢမုၢ် လၢထးခီတကပၤနီၤ ခီပညီထဲယွၤအီၣ်ယွၤယၤန့ၣ်နီၤ အဝဲန့ၣ်အထဲယွၤမးနီၤ လၢသဝီထးခီတကပၤန့ၣ်နီၤ အတၢ်ဘူၣ်ထီၣ်သးဒီးဝဲဒၣ် အဝဲဒၣ်ပှၤဟ့ၣ်လီၤကသံၣ်ဒၢးနီၤ စ့ပ့ခါအဂီၤထံးန့ၣ်နီၤ ဖဲန့ၣ်အိၣ်ဒီးတိၤနီၤ ဖဲတိၤအခီၣ်ထံးန့ၣ်လီၤ အဝဲဒၣ်သုးမီၤစိရိၤန့ၣ် တၢ်ခူၣ်တဲဝဲကျဲဖဲန့ၣ်နီၤ ဒီးအဝဲဟဲခူၣ်တဲဝဲကျဲန့ၣ်ဒီး ပဝဲဒၣ် KNLA တၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်အသုးကျိၤသ့ၣ်တဖၣ်န့ၣ် လဲၤအိၣ်ခိးခးဝဲဒၣ်လီၤနီၤ. ဒီးလဲၤအိၣ်ခိးခးဘၣ်ဆၣ်န့ၣ် ဒုၣ်ဒါသုးမီၤစိရိၤန့ၣ် မ့ၢ်အတၢ်သံတၢ်ဘၣ်ဒိဘၣ်ထံးခီန့ၣ် တသ့ၣ်ညါဒံးဘၣ်နီၤ. ဒုၣ်ဒါသုးမီၤစိရိၤ ပခးလိာ်သးဒုၣ်ဒါသုးမီၤစိရိၤ မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤပှၤန့ၣ် အဝဲအိၣ်ဆီလီၤအသးလၢ တၢ်လီၢ်လၢဝဲဒၣ်ကျိဖးဒိၣ်သုးကလၢၤသ့ၣ်တဖၣ်မးနီၤ ခးကၠိဃီဝဲကျိဖးဒိၣ်အိၣ်ဝဲဒၣ်အါဂီၢ်ဒီး လၢဘံလ့တကပၤနာ်က့န့ၣ် ခးကၠိလီၤဝဲဒၣ်ကျိဖးဒိၣ်အိၣ်ဝဲစ့ၢ်ကီးန့ၣ်နီၤ KNLA သုးကျိၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ပဝဲဒၣ် KNU သုးက့တၢလီၢ်ကဝီၤန့ၣ် ခဲအံၤန့ၣ် ဘၣ်လၢ ဘူးဒီးတၢ်ယီၤလၢနီၤ ပွင့်လင်းရာသီနီၤ တၢ်ကယီၤထီၣ်လီၤမး အဃိန့ၣ် တၢ်ဒုးန့ၣ် ကဟဲက့ၤဆူၣ်ထီၣ်ဝဲဒၣ်နီၤ အိၣ်ဝဲဒၣ်န့ၣ်ဒီးနီၤ လီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ် စံးဝဲဒၣ်အသိးဒီးသ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢသုးက့တၢလီၢ်ကဝီၤတၢ်ကစီၣ်လၢဒုၣ်ဒါသုးမီၤစိရိၤခူၣ်တဲဝဲကျဲလၢကျဲနုာ်လီၤလၢ သဝီပူၤကျဲခိၣ်ထိးသ့ၣ်တဖၣ်မးနီၤ တၢ်ခူၣ်တဲကျဲနီၤ. ဒီးကတဲပၠးဒီးသုးက့ယဲၢ်လီၢ်ကဝီၤတၢ်ဒုးကစီၣ်ဒီး ဒုၣ်ဒါသုးမီၤစိရိၤန့ၣ် မၤထီဒါဝဲကမျၢၢ် ခးလီၤဝဲကျိဖးဒိၣ်ဒူသဝီပူၤနီၤ တၢ်ကစီၣ်ပာ်ဖျါ တဲဝဲဒၣ် ဖဲလါအီးကထိဘၢၣ်အသီ 20 နီၤ 2023 နံၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ် စုဒုၣ်စုတီၤဖီလာ်မ့ၢ်လၢအသုးရ့ၣ်သုးပှၤ အသုးရ့ၣ်သုးဒ့အပှၤတဖၣ်နီၤ ပာ်ဖှိၣ်ထီၣ်အသးဒီးလဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤအပှၤကီၢ်အသုးကီၣ်ကး အပှၤဖဲန့ၣ် ဘံသိကီၢ်ဆၣ်ကဝၢ်ကၠိတဘျီဒီး ပယီၤသုးကီၣ်ကးအပှၤသံဝဲသၢဂၤန့ၣ်လီၤ. ဝဲဒၣ်လၢဘံသိကီၢ်ဆၣ်ပူၤနီၤ သံဝဲဒၣ်သၢဂၤဒီးလၢခးလီၤဖဲကဝၢ်ကၠိတဒၣ် ဒီးဒ်န့ၣ်အသိးဖဲလါအီးကထိဘၢၣ် 18 သီ 2023 နံၣ်န့ၣ်ဂီၤ အနၣ်ရံၣ် 10 အဆၢကတီၢ်နီၤ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ်ယဲၢ်အပှၤတဖၣ်နုာ်လီၤခးကဒီးဝဲဒၣ်ဒုၣ်ဒါသုးမီၤစိရိၤအပှၤကီၣ်ကးဖဲ လူၢ်သီကီၢ်ဆၣ်ခ့ပူၤကရူၢ်ထွံၣ်ဖါသူလူၢ် ဘီလ့ဒၢဟီၣ်ကဝီၤတဘျီဒီး ပယီၤသုးကီၣ်ကးအပှၤန့ၣ်သံလၢဝဲဖဲန့ၣ်တဂၤဒီးဘၣ်ဒိဝဲဒၣ်သၢဂၤန့ၣ်လီၤ. မ့ၢ်ဒီးဖဲလါအီးကထိဘၢၣ် 17 သီ 2023 နံၣ်အဂီၤ အနၣ်ရံၣ် 10 40 မံးနံးအဆၢကတီၢ်နီၤ ဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အပှၤနုာ်လီၤခးကဒီးဝဲဒုၣ်ဒါသုးမီၤစိရိၤအပှၤကီၣ်ကး ဖဲ ဒွဲၣ်လိကီၢ်ဆၣ်နီၤ မဲဝ့ၤကရူၢ်ဟီၣ်ကဝီၤဘျၢၣ်လူၢ်တဘျီဒီး ပယီၤသုးကီၣ်ကးအပှၤသံဝဲတဂၤနီၤ ဘၣ်ဒိဝဲတဂၤန့ၣ်လီၤ. တကတီၢ်ဃီဖဲန့ၣ် အနၣ်ရံၣ် 15 15 မံးနံးအဆၢကတီၢ် ပယီၤသုးကီၣ်ကး တဒူၣ်ဃီဝဲန့ၣ် အဝဲဟဲက့ၤလီၤဝဲဒၣ်လၢဘျၢၣ်လူၢ်ဟီၣ်ကဝီၤပူၤအံၤန့ၣ်နီၤ ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်အပှၤသ့ၣ်တဖၣ်ဘၣ်သဂၢၢ်ခးကဒီးဝဲဖဲန့ၣ် ဖဲတၢ်ဖးဒ့လီၢ်ကဝီၤအပူၤတဘျီဒီး ပယီၤသုးကီၣ်ကးအပှၤန့ၣ်သံကဒီးဝဲဖဲန့ၣ် တဂၤနီၤ ဘၣ်ဒိဒီးဝဲဒၣ်တဂၤအိၣ်ဝဲဒၣ်န့ၣ်လီၤ. ဒီးဖဲလါအီးကထိဘၢၣ် 19 သီ 2023 နံၣ်အဂီၤခီ 9 နၣ်ရံၣ် 15 မံးနံးအဆၢကတီၢ်န့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်ပှၤတဖၣ်နုာ်လီၤခးကဒီးဝဲဒၣ်ဒုၣ်ဒါသုးမီၤစိရိၤဖဲ အဒဲ ဖဲဃီၣ်ဒီခိၣ်တဘျီနီၤ, ဒုၣ်ဒါသုးမီၤစိရိၤအဒဲနီၤ ဖဲဝဲဒၣ်ဃီၣ်ဒီခိၣ်တဘျီဒီးနီၤ, ဒီးတဘျီဒီးထိညၣ်ဒၢ ဒီးနီၤ, ထိညၣ်ခံဘီလ့ဒၢနီၤ, ထိညၣ်ခံဘီလ့ဒၢဟီၣ်ကဝီၤအပူၤတဘျီ, တၢ်ဒုးခံဘျီလၢပယီၤသုးကီၣ်ကး အပှၤသံဝဲဒၣ်တဂၤဘၣ်ဒိဝဲဒၣ်ခံဂၤန့ၣ်လီၤ. ဒီးတနံၤဃီဖဲန့ၣ် တနံၤဃီန့ၣ် အကတီၢ်ပူၤဖဲန့ၣ် ဖဲဂီၤခီနၣ်ရံၣ် 12 နံၣ်ဆၢကတီၢ်န့ၣ် ဒုၣ်ဒါသုးမီၤစိရိၤအပှၤမ့ၢ်လၢ စကခ 8 နီၤ ဒီးခီၣ်ချ့သုးရ့ၣ် ခမရ 407 အိၣ်ဝဲဖဲဂ့ၢ် အိၣ်ဝဲဖဲထံဂ့ၢ်လိာ် တိၤတဖၣ်န့ၣ် ခးလီၤဝဲကျိဖးဒိၣ် 81 မမ တဖျၢၣ်ဒီးနီၤ လီၤတဲာ်ဝဲဖဲ ထံဘီဖးဒ့သဝီဃၢၤ ကမျၢၢ်စံၣ်ပျီပူၤဒီးဘၣ်ဟးဂီၤဝဲဒၣ် ကမျၢၢ်အဘုတဖၣ်ဒီး ဘၣ်ဟးဂီၤဃုဝဲဒၣ်ဒီးကမျၢၢ်ဟံၣ်ခိၣ်ဃီခိၣ်တဖၣ်န့ၣ်လီၤ. တၢ်ပာ်သဂၢၢ်ခးလိာ်သးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးကီၣ်ကးအဘၢၣ်စၢၤန့ၣ် ဒ်သိးအံၤအါ အဘၢၣ်စၢၤဒ်သိးအံၤအါဘျီလၢ 4 သီကတီၢ်ပူၤန့ၣ် ပယီၤသုးကီၣ်ကးတကပၤန့ၣ် သံဝဲနွံဂၤနီၤ ဘၣ်ဒိဝဲဒၣ်နွံဂၤန့ၣ်လီၤ. မ့မ့ၢ်ပဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တခီနီၤ တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်အဂ့ၢ်န့ၣ် KNLA သုးခိၣ်လၢပှၤဘၣ်မူဘၣ်ဒါတကပၤပာ်ဖျါထီၣ်ဝဲဒၣ်န့ၣ်လီၤ. အဝဲမ့ၢ်လၢ KNU မုၢ်တြီၢ်တၢ်ကစီၣ်နီၤ ပာ်ဖျါဝဲဒၣ် 4 သီအတီၢ်ပူၤတၢ်ဒုးကစီၣ်မးနီၤ ဒုၣ်ဒါသုးမီၤစိရိၤသံဝဲနွံဂၤနီၤ ဘၣ်ဒိဝဲဒၣ်နွံဂၤ မ့ၢ်တၢ်ကစီၣ်လၢအမုာ်လီၤနီၤ. တၢ်ကစီၣ်န့ၣ် ယကွၢ်နၤလၢဝဲဒၣ် မုၢ်တြီၢ်တၢ်ကစီၣ် page မးနီၤ အလံာ်မ့ၢ်ဖးပြံဒီးနီၤ ဘၣ်ကွၢ်ထံရၤနီၤ မၤဒိၣ်ထီၣ်မၤဒိၣ်ထီၣ်န့ၢ်ဘၣ် မ့ၢ်မၤလၢ iPad ဒ်ကဒိၣ်မးနီၤ ယကွၢ်လၢ phone လီၤနီၤ. ဒီးယကတဲဘၣ်ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီနီၤ မဟါတနံၤန့ၣ် အသံ ပာ်ဖျါတဘျုးဂၤညါနီၤ မဟါတနံၤန့ၣ် စးထီၣ်ဝဲလၢတလၢၤကီၢ်စဲၣ်ဖဲယ့ကီၢ်ဆၣ်အပူၤန့ၣ်မးနီၤ တဲပာ်ဖျါ 25 ဂၤ လၢအခီၣ်ထံးန့ၣ် ပာ်ဖျါ 15 လီၤ ခဲလၢာ်အဂၤ 40 မးနီၤ. အဝဲဒၣ်ဖဲပှၤလဲၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤအဝဲဒၣ် အိၣ်ဝဲဖဲဆီလီၤသးဖဲ တိၤဖးဒိၣ်က့ၤစခါတၢ်လီၢ်တတီၤန့ၣ်ဝံၤလီၤန့ၣ် တၢ်အသုးကျိၤဟဲထီၣ်ကဒါဒီး တၢ်ဘၣ်တိသဂၢၢ်လၢခံတတီၤန့ၣ် တၢ်သံအါမးနီၤ ခဲလၢာ်န့ၣ် အိၣ်ဝဲဒၣ်အဂၤ 40 မးနီၤ ပာ်ဖျါတၢ်ကစီၣ်တခါန့ၣ်နီၤ. ဒီးကဆ့ကီၢ်စဲၣ်ဖဲမိၢ်မီၣ် တၢ်လီၢ်တတီၤန့ၣ် သံဝဲ 23 ဂၤနီၤ ဒီးဖီၣ်သမူန့ၢ်ဝဲဒၣ်ဝဲသၢဂၤနီၤ. ဒီးလၢပကိလၢဖၠူကီၢ်ဆၣ်န့ၣ် သံဝဲ 11 ဂၤ ဒီးလၢစကဲကီၢ်ဒိၣ်လၢကၣ်ဘလူးန့ၣ် သံဝဲဂၤ 10 နီၤ. ဆ့ကီၢ်စဲၣ်လၢကၣ်ပဲလဲၣ်န့ၣ် သံဝဲခံဂၤနီၤ. မါဒလ့ကီၢ်ဒိၣ်လၢမိၢ်ကိးန့ၣ် သံဝဲဒၣ်ခံဂၤ. ယိၤဒိၣ်ကီၢ်စဲၣ်လၢယွၤငါကီၢ်ဆၣ်အပူၤန့ၣ် သံဝဲတဂၤနီၤ. စကဲကီၢ်ဒိၣ်လၢစကဲဝ့ၢ်ပူၤန့ၣ် လုၢ်ထီၣ်သးသမူထံကီၢ်ပူၤလၢအိၣ်ဝဲလၢ PDF ဖိတပၤတဂၤနီၤ ဒုၣ်ဒါသုးမီၤစိရိၤန့ၣ် တၢ်ဒိၣ်ဘၣ်တၢ်လီၢ်တတီၤန့ၣ် လၢဝ့ၢ်ပူၤန့ၣ် ဘၣ်ဖီၣ်ချုးန့ၣ်တတီလီၤနီၤ. တၢ်ကစီၣ်န့ၣ် မ့ၢ်ဝဲဒၣ်လၢအမုာ်လီၤနီၤ. 74 အဒုၣ်ဒါသုးမီၤစိရိၤတၢ်သံခဲလၢာ်န့ၣ် ပာ်ဖျါ 74 ဂၤမးနီၤ. မ့ၢ်လၢတၢ်ပၢဆှၢကရူၢ်ကရၢတဖၣ်န့ၣ် လုၢ်ထီၣ်သးသမူထံကီၢ်ပူၤလၢအိၣ်ဝဲတဂၤလီၤနီၤ. မ့ၢ်တဲတၢ်ကစီၣ်လၢမုာ်လီၤနီၤ. 74 ဂၤဒီးတဂၤနီၤ. ခဲမုၢ်ဆ့ၣ်တနံၤဒုး အကပာ်ဖျါဝဲန့ၣ် ကအါထီၣ်ဒီးတစဲးဘၣ်ဒီးနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတနံၤညါတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အံၤ ဆူလီၤကီး မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.